တဟါညါအံၤဒီး ယလဲၤတ့ထီၣ်ယကါ ယလဲၤပျ့ထီၣ်ယကါဒီး ဖုယီၢ်တဂၤသံယိၤန့ၣ် မၤဒ်လဲၣ်, ဒီးမဲာ်ကးကုၢ်ဘျဲၣ်ဟုပျဲကဲ, အဝဲတဂၤသံဘၣ်တၢ်လၢသံလံအခွါ, သံလံခွါ, နတၢ်အံၤ ကလီၤ နမံၤအိၣ်ခိးယၤ ဒီးနတၢ်အံၤ နသံယါလီၤ, ဒီးနမဲာ်ကးကုၢ်ဘျဲၣ်ဒီးသံယိၤန့ၣ် ယဖိမုၣ်နီၤတဲဖုယီၢ်သံလံပၢ် ဖုယီၢ်သံလံ, သံဒီးတကိး, အဝဲကိးတကိးအမံၤတဘၣ်လၢၤဒီး ကိးတကိးတကိး, မိၢ်လီၤပ့ၤလံအခွါ, ပ့ၤမ့ၣ်အူဒီးတၢ် ဟဲ ဖုယီၢ်တဘျီညါဒီးမၤတဘၣ်လၢၤဘၣ်, သ့ၣ်ညါဘၣ်လဲၤပှ့ၤသွၣ်ခံတဲာ်ဧါ, သၢတဲာ်ဧါ, ပှဲၤတဲာ်လဲၣ်, သၢတဲာ်, သၢတဲာ်ဝံၤကုၢ်ထီၣ်, ကမံ, နမံနပျၢ်ဝံၤမးနကဟး, လဲၤဝဲပကလဲၤဟးလၢယဖိဒိၣ်ခွါသံ, လဲၤဒံးဧါ, ခိးသ့ၣ်ပတီၢ်လုၢ်ဝဲထံဒံးဒီး, ဒီးယမါအိၣ်ခိးယၤဘၣ်လီၤ, နမါအိၣ်ခိးနၤလၢန့ၣ်လီၤ. မ့ၢ်လဲၤကၠီၤဆၢတိၢ်ဘိတဘိလီၤ, ဆၢတိၢ်အိၣ်လံလၢဘၣ်န့ၣ်, တဲဝဲနဆၢတိၢ်ဘိဘၣ်သ့ၣ်ဃၢၤယါလဲၣ်, သ့ၣ်ဃၢၤ, သ့ၣ်ဃၢၤဒီး alcohol တဲဝဲ, မၤဒီးဟဲတၢၣ်ဧါ, ဟဲတၢၣ်လၢပှၤထိးသံမနုၤလဲၣ်, ပှၤမၤဆ့ကၤဝါဟဲဝါထီၣ်န့ၣ်, အိၣ်ဖုယီၢ်ဒီးမံဒီးဆ့ကၤ, နၢ်လီၤနာ်က့ဒီး နသီၣ်ထီၣ်ဆ့ကၤဒီးလီၤဒီးလီၤ, တလီၤလၢၤဘၣ်, ပလဲၤမံတီၢ်လၢန့ၣ်လီၤနီၤ. ယဲဒုး ယလဲၤတုၤဒုး ယအိၣ်လၢတၢ်နၢ်ထံလီၤ, တၢ်ယကွၢ်ယသးတမုာ်နီတစဲးဘၣ်, ယကွၢ်ဒီးယမဲာ်တအၢၣ်နါတအၢၣ်, ဘၣ်လီၤ, တကိးဝဲဒၣ် မုာ်ဒီးဝဲမ့ၢ်ဒီး, ပရၤမုာ်ဝဲနီၤ, ဖိဒိၣ်ဒီး လဲၤကွၢ်တၢ်ထိးယတီၢ်လဲၤ 40 တဲာ်န့ၣ် ယဆှၢ ဝဲ အဝဲတဲဘၣ်လၢကျီၢ်တဒုဒ် ယၤန့ၣ် တသ့ၣ်ညါကဲဘၣ် ယၤဒီးစဲးမၢပ လဲၤတၢၤတၢ်တပီၤတဟါညါန့ၣ်, ပလံၤကါဒုး မ့ၢ်မ့ၢ် အန့ၣ် ပှၤကၠီၤဝဲသ့ၣ်တလၢလံ ပတသ့ၣ်ညါလၢအီၤတဲဒီး, ဝံၤယတဲဝဲ ပှၤတဂၤတဲပှၤသံကျီၢ်ဒုးသံတိၢ်နီၢ်စဲးက့ၤ ဖးဆူညါသု ယတဲယၤန့ၣ်, ပလဲၤတၢၤတၢ်တပီၤ ပဟးက့ၤလၢ ဘူၣ်ဘၣ်ဖဲစီၤကလ့ယၤယၤ အိၣ်ဒီးတၢ်ထိးဒီး, ယစဲးဖိ hello, ယဆိကမိၣ်သး ယကတဲ hello, နတဟဲထိးယၤဖိဒိၣ်ခွါ ယကစဲးယၤန့ၣ်, လၢကအိၣ်လၢလိဘၣ်ဖးဟီ အဖိဖျၢၣ်န့ၣ် တဲမုၢ်တဲဖးလၢလၢတဲကျီၢ်ဃာ် ပတသ့ၣ်ညါဒီး, ယစဲးတန့ၢ်မနုၤဒ် အ Facebook ယစဲးနုာ်လီၤ, ဘၣ်, ယဆိကမိၣ်အတၢ်အဲၣ်တီနုာ်လီၤန့ၣ်လၢအ Facebook, ယစဲး ဖီၣ်ဖိမနုၤဖိဝဲဘျီ ပလဲၤထီၣ်လၢတၢ်ထိးယိာ်န့ၣ်, ယၤဒီးစဲးမၢက့ၤယၤ, ပလဲၤတၢၤတၢ်တပီၤ ပနၢအုၣ်လဲၤကူ, လဲၤကွၢ်တၢ်ထိး ကွၢ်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 , တၢ်ထိးယိာ်ဝံၤဘျီ အတကိးတဂၤထိးနုာ်, တကိးလၢဘူၣ်က့ထၢန့ၢ်အဖိတဂၤန့ၣ်, အထိးတဆံလီၤနုာ်ဘျီဒီး, တဲလၢဘူၣ်က့ မ့ၢ်စံးခးနီတဘၣ်နၤဝဲ, တဲဘၣ်, တထံၣ်လဲၤနီတထံၣ်မး, မ့ၢ်ထံၣ်ဒီးယကမၢဟ့ၣ်ဝဲဒ် အဟ့ၣ်အစ့တပီၢ်ဖိလီၤ ယတဟံးဘၣ် ယတဲနဘၣ်ဟ့ၣ်လၢလၢဖုယီၢ်အဖိတဂၤန့ၣ် တဲန့ၣ်, တၢ်တဟါန့ၣ် ထၢန့ၢ်အဖိ တဲဝဲဒၣ်သးဖိသးန့ၢ်လံပျးဒီးယၤ, ယတဲန့ၢ်အပှၤ, ပမၢဖိသၣ်လဲၤပာ်န့ၢ်မး ဖိသၣ်တဂၤန့ၣ်, အဝဲဟ့ၣ်ယၤလၢစ့အီၤ ယတဟံးဘၣ် ယတဲန့ၢ်အီၤ နဘၣ်ဟ့ၣ်လီၤလၢဖိသၣ်တဂၤန့ၣ်, ဘျီဒုဒီး, ပတဲဒုတဲဒါဘျီဟးက့ၤဘျီဒု ဖးဖီမုၣ် ယဟးက့ၤန့ၣ် ဖးဖီမုၣ်ဘျဲၣ်လံဒီး တၢ်ထိးဝံၤန့ၣ်, ပှၤစဲးယၤဖိ hello, နဖိဒိၣ်ခွါအိၣ်လၢတၢ်ဆါဟံၣ် အတဲဘၣ်ကျီၢ်, အိၣ်ကျီၢ်လၢပလဲၤထံၣ်တဒုန့ၣ်ဒီး လၢကယဟးက့ၤနုာ်လီၤဖဲအဟံၣ်န့ၣ်မး, အိၣ်ဒီး 3 နၣ်ရံၣ်တခီ ယအိၣ်ခိးကနၣ်တၢ်ဖဲန့ၣ် မ့ၢ်အသးသမူဟးထီၣ် မ့ၢ်အသးသမူအိၣ်ဒံးန့ၣ် ယအိၣ်ဖဲန့ၣ်လီၤ, အိၣ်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  ပှၤတၢ်န့ၣ်ဟီၣ်လီၤကၠီဟံၣ်ပူၤဘၣ်န့ၣ် အတကိး, အတကိးဘၣ်န့ၣ်, လီၤမၤတဘၣ်လၢၤဒီး, မၤဘၣ်ဘျီ, စဲးဖိလၢအမိၢ်ယတဲန့ၢ်အီၤ, ပှၤတဲန့ၢ် တဲဝဲပှၤ ကၠီၤလီၤလၢ ICU ပူၤလံ တဲဝဲဒၣ်, ပတအိၣ်ဘူးဒီး မ့ၢ်ကဲယကက့ၤဆိလီၤ, ယဟးက့ၤတုၤဖဲဘၣ် ယမုၢ်ဝါထီၣ် 3 နၣ်ရံၣ်ဘျဲၣ်လံ, မုၢ်ဘိၣ်ကဝါလံ ယလဲၤအိၣ်ခိးတၢ်ဖဲန့ၣ်, နအိၣ်ခိးတၢ်ဖဲလဲၣ်, အဝဲသ့ၣ်လဲၤတုၤလိဘၣ်ဖးဟီ, အတၢ်န့ၣ်, အတဒၢန့ၣ်လၢတဲာ်ကျီၢ်န့ၣ်လံ, နီၣ်ဖျုးလီၤဝါလံ, ယကနၣ်ကစးထီၣ်န့ၣ်တၢ်လၢန့ၣ်, ဆှၢနၤန့ၣ်လီၤ, အစက့လဲၤ တၢ်ဘၣ်လဲၤတၢ်ဘၣ်စၢၤဖးယံာ်ညါဒီး ပအိၣ်ဒီး တၢ်ဆါဟံၣ်, ကၢ်ဧၢ အကစၢ်ဧၢ, ဒီးကီၤလၤဝါတဒူၣ်နၤန့ၣ် လဲၤဟးပှၢ် လဲၤဟးလၢထံလ့ပၢ် လဲၤဟးလၢတၢ်လီၤဝါ ဟးက့ၤ, အိၣ်ပတုာ်ကါပၢၢ်ထီၣ်ဘၣ်ပိာ်န့ၣ်ဘျီဒီး ကီၤလၤဝါဖီၣ်ထီၣ်အကိာ်ဘိ တဲဝဲအကိာ်ဘိလီၤကၢ် လီၤကၢ်ဝဲတၢ်ကိာ်ဘိကၢ် ညီၣ်တၢ်ပရံဒီး ဖယါလီၤ နသးဘၣ်ဒိယၤ ဘၣ်ဒိလၢဝဲထိဒီတဂၤညါ နကဲ FC လီၤမ့ၢ်ဧါ, ယၤန့ၣ် FC လီၤယၤပဘၣ်ဝဲခ့လီၤ နကဲ FC ပှၤထိဖိလၢပကွၢ်က့ၤတၢ်န့ၣ် ပကဲ FC မး ပကဲ idol မး, ယဲယကဲ FC ယလီၤ ယဖိဒိၣ်န့ၣ်, ပကဲယၤန့ၣ်ကဲဒၣ် ကၢ်သိးပှၤကွၢ်နၤဂ့ၤလၢ YouTube ဝဲဒၣ်န့ၣ် န FC ခဲလၢာ်လီၤ, ဝဲပကွၢ်ပှၤတဂၤလၢအထိဂ့ၤန့ၣ် ပ FC လီၤ, ပကဲ FC က့လီၤ, နဲနကဲ ALTL, ကဲ နအီလုၢ်ထံဝံၤလံ, တဘျုးနတဲကၠီၤနီၤဘ့ၣ်လဲၣ်ခွါ, ဘၣ်လီၤနကလုၢ်ဂၤသီၣ်နမ့ၢ်မူတဟါညါ, လၢအီၣ်မ့ၤလၢန့ၣ်နီၤ, တုၤလၢန့ၣ်, အီၣ်မ့ၤနမါဖိသၣ်အိၣ်ခိးနၤလၢန့ၣ်, နမါဖိသၣ်န့ၣ် အီၣ်မ့ၤဝံၤလံ တၢ်မ့ၢ်နလဲၤတုၤဂီၢ်ဒီး ကကၠွ့နၤမ့ၢ်မး, မ့ၢ်လဲၤကၠီၤဆၢတိၢ်ဘိတဘိလီၤ ဆၢတိၢ်အိၣ်လၢန့ၣ်လံ, အိၣ်လံဆၢတိၢ်ဘိအံၤ, မ့မ့ၢ်ဧါ, ဟဲကီး, ဆၢတိၢ်ဘိဖဲကီန့ၣ်, ဝံၣ်ဘၣ်ဝံၣ်ဝဲ, ကလဲၤထံၣ်ဒီးမါဖိသၣ်လီၤ ဖုယီၢ်ကလဲၤထံၣ်လိာ်သးဒီးမါဖိသၣ်သးခုအံၤ ဒဲကံဒဲကံ, ဖုလီၢ်ကလဲၤထံၣ်ဝဲမါဖိသၣ် ဒဲကံဒဲကံ, နခီကိညၢ်လီၤလံဧါ, အဆါဒံးဧါ, ဖဲလဲၣ်, နလီၤမၢ်တဒၣ်ယၤပ့ၤ, ခဲကပကလဲၤဟးလၢဖံယီၢ်အိၣ်နီၤ, မ့ၢ်ဘၣ် ဖံယီၢ်အတၢ်ဃာ်န့ၣ် အိၣ်ပာ်လၢယဘၣ်မူန့ၣ်မး, ပှၤဆှၢန့ၢ်အကိၣ်ပှ့ၤတမၢန့ၣ်မး, ပကလဲၤဟ့ၣ်လီၤနီၤ, ဟ့ၣ်ဘၣ်ဒံးဝဲလၢပအိၣ်ခိးနၤ ပှၤမၢနလဲၤဟ့ၣ်လီၤ, နဲနပာ်လီၤဝဲလၢ ဝံၤဝဲလၢပအိၣ်ခိးနၤ ပှၤမၢနလဲၤဟ့ၣ်, ယဘၣ်လဲၤထုးထီၣ်ဒီး အလုၢ်ထံဝံၤမးပလဲၤနီၤ, တၢ်ဘျုး bye bye, အိၣ်ဆူၣ်အိၣ်ချ့ ကူကူလံကူလံကူလံ, ကူလံကူလံကူလံ, ကူလံကူလံ, ဝဲလဲၤဘျီခွါ, လဲၤဘျီ ဖုယီၢ်တဘျီညါကလဲၤမါဖိသၣ် ဖိသၣ်ခု ဒဲကံဒဲကံ, ကထံၣ်ဘၣ်မါဖိသၣ်လၢယဖိဒိၣ်ခွါအတၢ်လဲၤပူၤကွံာ်ဟီၣ်ခိၣ် ပှၤမၤလၢတၢ်သီခါဖၠၣ်နီၤ, ပတဲလၢသီခါဖၠၣ်သ့နီၤ, သီခါဖၠၣ် ဒဲကံဒဲကံ ကထံၣ်ဘၣ်မါဖိသၣ်, ဘၣ်လဲၤကၠီၤမနုၤလဲၣ်, ဆၢတိၢ်ဘိ, ဆၢတိၢ်ဖဲလဲၣ်,